ယဝဲလဲၤဒၢ လဲၤကဘိကၠၢ် ရၢယဖိ ရၢယဖိပှၢ်လီၤ နမ့ၢ်ပှၢ်လီၤ န့ၣ်ဆိ န့ၣ်ဆိ ဝဲမနုၤတၢ်ခါလဲၣ်နၤ တၢ်ဘၣ်ဒိ တၢ်ဘၣ်ဒိ Merry Christmas, bye bye ဒိၣ်မ့ၢ်လၢဝဲ ဘၣ်ဘၣ်ဆိဆိ ဘၣ်ဘၣ်ဆိမ့ၢ် ဘၣ်ဘၣ်တၢ်ဟ့ၣ်ဒိၣ်ဒီးလဲၣ်နၤ Thank you. Thanks for the present. ကိးဒၣ်လၢယဲ ကျါယဲ ယဲ ဒၣ်လံ ဒၣ်လံ ဘၣ်ဒၣ်ဝဲလၢအံၤ မၤတၢ်လၢန့ၣ် တမ့ၢ်ယမိၢ်ဘၣ်. စီၤပံၤဆၢဖံလၢဝဲဂၤဒီး စီၤပံၤဆၢဖံလၢန့ၣ် မ့ၢ်တၢ်ဆံမိၢ်ဘၣ်နီၤ. အဂၤန့ၣ် အမံၤယဲလဲၣ်. မုၢ်ပၢ် မုၢ်ပၢ်. Mister Baba, why you got so many gifts today? ဘၣ်ဘၣ် ဘၣ်ဘၣ် ဟဲဒၣ်ဒီးဘျီဒီး ဘၣ်ဘၣ်. ဝဲ ဘၣ်ဘၣ် ဘၣ်ဘၣ်. ဖိဘၣ်သီမိၢ်န့ၣ် ဟဲလံ ဖိဘၣ်သီမိၢ်. အဝဲန့ၣ် အခဲလၢာ်ပူၤန့ၣ် ယကလဲၤဆူပှၤဘိၣ်လီၤတၢ်ဘိၣ်အိၣ်နၤဧၢ. ဝဲလၢမနုၤလီၤ မနုၤလီၤ မနုၤလီၤ ဘိၣ်လီၤမနုၤလီၤ. ဝဲန့ၣ် ပှၤလီၤယဲ ပှၤလီၤယဲ ပှၤလီၤယဲယဲနီၤ. အစုဆါ ပှၤလီၤစၢၤဂၤမး. အိၣ်ဒီး ဝဲန့ၣ်ရၤလၢနၤ. ဒီးပှၤပှၢ်ပံၤဒီးပှၤဘိၣ်န့ၣ် တၢ်ဘိၣ်ဘိၣ်တသီၣ်သဲလဲၣ်ဒီး. နၤတထူ နၤတထူ. ခါလၢပှၢ်ဝဲဘၣ်နၤ. ကဲဒိးကးတမံၤပှၢ်န့ၣ်. ပှၤကဲဒၣ်ကလဲၣ်နီၤ ပှၤဘုဘၣ်လဲၣ်. တမ့ၢ်ရှဲသ့ တမ့ၢ်ရှဲသ့. တဆါဘ့ၣ်လဲၣ် တဆါဘ့ၣ်နံၤဒၣ်လံ. လဲၤလဲၤ ပှၤတၢ်ဟ့ၣ်လီၤဆီ တၢ်ဟ့ၣ်လီၤဆီ လဲၤတၢ်ဟ့ၣ်လီၤဆီ. ဘၣ်နၤ ကဲပှၢ်လီၤ လဲၤတဂၤ လဲၤတဂၤ လဲၤတဂၤမးလဲၣ်. ကဲ ဝဲ ဘၣ်ဒိ ဘၣ်ဒိ ဘၣ်ဒိလံ ပှၢ်လံ. ဝဲ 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 မတၤလဲၣ်နၤ. ဝဲလဲၤပှၢ်လီၤလံ ပှၢ်လီၤလံ ပှၢ်လီၤလံ. ဝဲ ညါတၢ်ဆိကမိၣ်န့ၣ်. ပှၤလၢလံထီၣ်သဲဝဲ ကွၢ်ဒိး ကွၢ်ဒိး, မ့ၢ်လဲၤဒိလၢန့ၣ် ဝဲဒ်နဘၣ်လီၤဒီဒူၣ်လံ, အတၢ် hello bro အံၤ, bro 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 ဘၣ်လီၤတၢ်ဘိၣ်လံ ကၢ်လဲၤဝဲလၢညါဝဲ, တၢ်ခါတၢ်မနုၤလဲၣ် အိၣ်ပှဲၤကံလိလဲၣ် 12 ကံလိန့ၣ်, ဝဲ အိၣ်ဒၣ်ယၤ အိၣ်ဒၣ်ယၤ. ပှၤဒ်လၢနသးဝံၣ်တၢ်ဘၣ်ဃိန့ၣ်နၤဧၢ, ဝါ, ပျၢ်လီၤ, microphone ထီထီၣ်သးဝံၣ်တၢ်ဟီ, ပှၤပျၢ်ဒီးနၤ, ပှၤ bro မၤတၢ်ဟ့ၣ်ပျၢ်, ယလီၤကီတၢ်ဝဲအံၤ ဘၣ်ဖိနၤ, အခံအဘုဘၣ်လိာ်သးလီၤမး, ကဲ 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 ကဲ, လူလူ လူလူ မၤလၢလံ လူလူ, ဝဲ, ခီၣ်ဖံး ခီၣ်ဖံး, အိၣ်ဒၣ် အိၣ်ဒၣ် ပျၢ်ဒၣ်ဝဲ, ခီၣ်ဖံးခီၣ်ဖျီၣ်, ဝဲနၤ, တၢ်လၢတပီၣ်ဘျဲၣ်လဲၤလဲၤလီၤမးန့ၣ်, OK မုၢ်ဂၤလဲၤ အဲၣ်ဒိးပှၢ်လီၤဒံး, တၢ်ကံ, ဝါ, လဲၤ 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 လဲၤ, ဝါ, ထံဒၢဖျၢၣ်, လဲၤ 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 လဲၤ, လဲၤပှၢ်လီၤ မုၢ်ဂၤပှၢ်လီၤလဲၤ, အဲၣ်ဒိးပှၢ်လီၤလံဧါ, ပှၤဒူၣ်ပှၤကွၢ်လၢသးဝံၣ်တၢ်စ့ဝဲ ဟ့ၣ်လၢတၢ်သးဝံၣ် ပိာ်လီၤနၤဝဲလၢ ဝါ, ယၤ, ဆ့ကၤခါဖျၢၣ်ခံခါပာ်ဘၣ်နီၤ, ဂ့ၤမး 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 ဂ့ၤမး. တူၢ်မးနၤ မ့ၢ်နဘၣ်က့ၤမနုၤလီၤ, သရၣ်ယပၢ်, ဟဲကွၢ်ဒီဒူၣ်န့ၣ်ယဲလီၤ. အိၣ်ဒီးအပျံၤ အိၣ်ဒီးပျံၤကနၤလဲၣ် အပျံၤနၤကနၤ, ဝဲဒၣ်ယမါဘၣ်သးဝံၣ်လီၤလံ. ကဲ ကဲ လဲၤ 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 လၢဖိတခွါဘၣ်လီၤလဲၤ, တၢ်ဖိတၢ်ဖိ, ဘၣ်လီၤ ဘၣ်လီၤ, ဝံၤလံ, နၤခါဝဲမတၤအိၣ်လၢနၤ, ဂၤလဲၤနၤဒၣ်အံၤ, ပှၤကွၢ်လၢတၢ်ရ့ဒိၣ်ယဲဒၣ်အံၤ, မ့ၢ်ဘၣ်လီၤ, တၢ်ဂုာ်မးလိာ်သးနီၤ, ဝါ, လဲၤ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 , ကွၢ် ကွၢ်နၤ ကွၢ်နၤ ကွၢ်နၤ, ဆ့ကၤ ဆ့ကၤ, အီၤဒံးခါဒံး အီၤဒံးခါဒံး, အိ, ဘုဘၣ်နၤလၢ, တၢ်ဘၣ်တၢ်န့ၣ် တၢ်လဲၤမးမးသးဝံၣ်စးမးဒၣ်, ကဲလၢန့ၣ်မတၤပှၢ်လီၤအိၣ်ဒံးလဲၣ် ကွၢ်တကွၢ်က့ၢ်ဒီး, ဟဲက့ၤ ကၠီၤယပၢ် တၢ်ပရၢဆၢဂ့ၤမးဝဲနီၤ, ကဲပှၤဘၣ်လီၤလံ ဘၣ်လီၤလံ, ပှၤဟဲဖဲဒုးဘၣ်ဒီး ကိးညါလၢအဝဲအိၣ်လၢမဲလပူဟဲက့ၤဂီၤမး မ့မ့ၢ်အိၣ်ဖဲန့ၣ်ဘၣ်ကဲဘၣ်, အဝဲအိၣ်လၢမဲလပူဟဲအိၣ်လၢပှၤကါတဂၤအဃိန့ၣ် ပှၤဟ့ၣ်အတၢ်ပရၢဆၢဂ့ၤမး, အမဲာ်ချံကပီၤ ကကိးဝဲဒၣ် အဒူၣ်ဖိထၢဖိလၢ family ကဟဲက့ၤဃီၤဖဲမး, လၢပၢ်လၢဖဲကမိၣ်န့ၣ် တၢ်န့ၣ်တၢ်ဂ့ၤ အိၣ်လၢမၤကဲပၠးဟဲက့ၤမးန့ၣ်, ဝဲပၠးဒီးပၠးဒီး ကဲ ဘၣ်လီၤ ဘၣ်လီၤ ဘၣ်လီၤ, လဲၤဒိးဘၣ်လီၤ, ကဲ ဆၢဒီးကဘၣ်လီၤဝဲဒီး, ထူတဘိ ထူတဘိ, မၤလၢတိၤဖးလၢ်န့ၣ် ထံၣ်ကၢ် ထံၣ်ကၢ် ထံၣ်ကၢ်. ဝဲဒၣ်တၢ်ဒ် တၢ်ကိးဘၣ်ဘုဘၣ်လိာ်သးခံဂၤလၢ ယပၢ်နၢ်ဘုဘၣ်လိာ်သးခံဂၤလၢ ဖးယဲၢ်နၤ ကယၤနၤ ကယၤနၤ ဝဲ ဝဲ တၢ်ခါန့ၣ် တၢ်မၤဘူၣ်ဝဲလီၤနီၤ ပဟ့ၣ်နၤ ပှၤခံဂၤအံၤ အဝဲဘုဘၣ်လိာ်သးလၢပှၤခံဂၤအံၤ အတဆိဘၣ် နကဲတသ့ၣ်ညါဝဲဘၣ်မး. သးဝံၣ်ဒၣ်လီၤ ယၤန့ၣ်မၤလၢမၤလၤဘိသးဆီၣ်ဖံစၢ်တဲဒီး So disrespectful. ပှၤဆၢထၢၣ်ကိးဂၤဒဲး တဆၢထၢၣ်ဘၣ်. ကမၣ်ဒူဒ်မဲ တၢ်ဂၤတဘ့ၣ်ဒ်မဲပီၢ် ဝါ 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 ခဲခဲအံၤန့ၣ် ဝံၤအီၤလံဧါ မၤတၢ်လီၤ လၢကဆၢ လၢက လၢကဘျၢကဆၢဂၤယဲ ကဲ ဟဲကီးလံ ဟဲကီးလံ. ဝဲ ကွၢ်နၤဝံၤလီၤဆ့ၣ်နီၤ လဲၤ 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 ပကကွၢ်တၢ်ဘိၣ်ဖးဒိၣ်တဘိၣ်ဒံးနၤ ထံဒၣ် ထံဒၣ် လၢတၢ်မၤလီၢ်န့ၣ် ကတိၤပျးဒီး ကလီၤမံၤ ကလီၤမံၤန့ၣ် ဝဲဒၣ်မူကွၢ်တၢ်စူၤလီၤဘၣ် ကွၢ်တၢ်ဘိၣ်ဖးဒိၣ် ကွၢ်တၢ်ဘိၣ်ဖးဒိၣ်ဝဲ ကဲ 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 လၢပှၤတဂၤအံၤလၢ အယၤကစၢ် ကဲ ပှၤဝဲဒၣ်တၢ်ဟ့ၣ်ဟဲဖဲလဲၣ် ဟဲလၢအ family လီၤ ဆိကမိၣ် ကွၢ်တကွၢ်ယဲၢ်နၤ ယဒိလၢပာ်ဝဲဃၣ်လၢယၤလၢခံမးမးလီၤ ယဒိတဘၣ်လၢၤ ဝဲကွၢ်မးနီၤ အဟဲလၢဖိစဲအံၤ မၤယါန့ၣ်ကဲ ပှၤ family အသီဂၤအံၤ မၤတဂ့ၤ အကဲမဲာ်ဆှးကဲ family အသီလံဧါ family အသီလီၤနီၤအံၤ မၤနီၣ်ဃာ်နီၤ ယမ့ၢ်သ့ၣ်ညါဘၣ် ပကပာ်လီၤန့ၢ်သုလၢ YouTube ပူၤဒီး အဝဲကွၢ် camera တဘူၣ်ဘၣ်ပှၤအံၤ ဝဲ ဘၣ်လီ လူလူဘူၣ်ဘၣ်နၤ လူလူဘူၣ်ဘၣ်နၤ ကပၤန့ၣ် တမ့ၢ်န့ၣ်တၢ်ဘၣ် တၢ်မိၢ်တၢ် ကွၢ်လၢကိ ကွၢ်လၢကိ နယီၤဖးဟ့ၣ်နၢ်န့ၣ် တၢ်မုၢ်လၢ်ဖးဒိၣ်ကံဒီးတပၢၤနီၣ်ဒိ အတၢ်ခါအဝဲလူလူအကပၢၤလီၤနီၤ အမိၢ်ကပၢၤလီၤ တၢ်ဖျၢၣ်ဒ်တၢ်တဘ့ၣ်ဖျၢၣ်တဘၣ်ဘၣ်တဂၤ သူနၤကလုၢ် ပှၤဟ့ၣ်နၤဒီးတပၢၤနီၣ်ဒိန့ၣ် ပှၤတၢ်မုၢ်လၢ်အိၣ်ဖးဒိၣ်ကံ ဘၣ်ပလီၢ်လီၤသး ဘၣ်ပလီၢ်လီၤသးလီၤ ကစၢ်အိၣ်ဖဲလဲၣ် တဟါညါနဘၣ်က့ၤမံလီၤဆိကမိၣ်ဝဲ မ့ၢ်တၢ်ဝဲကမၣ်လံဧါဘၣ်ဒံး လၢကိဝိဆၢဒံး ကပၢၤကစၢ်ဧၢ ကပၢၤကစၢ် သးပ့ၤနီၣ် ကပၢၤလၢဘၣ်မၤအသီဆၢယိကပၢၤလၢ ကိဝိဘၣ်ကဒါလီၤလၢဆံး အိၣ်ဒံးတကထၢဒံး, နတၢ်ကထၢရၤလီၤရၤ, ဝဲ, အံၤပှၤဟ့ၣ်နၤဖးတဖျၢၣ်နာ်က့ အလုၢ်အပှ့ၤအိၣ်တခါအံၤဧါ, က့ၤဆိကမိၣ်ဖးတဖျၢၣ်, အိၣ်ဒံးတကထၢဒံး, တပၢၢ်လၢနက့ၤစိာ်န့ၢ်နမိၢ်ဝံၤလီၤ ဒီးနဒိၣ်ဟ့ၣ်နၤန့ၣ်ဝံၤလီၤ. ပာ်လၢဒိၣ်ဒဲး, ဝဲမတၤလဲၣ်တဟါအံၤ, ပှၤဘိၣ်တၢ်အံၤအိၣ်ဒီးအတၢ်တိာ်တၢ်ပညိၣ်နၤဝဲ, ညါဖီဒၣ်တၢ်အံၤ ပှၤ ပ family အသီယၤ ပှၤဟဲကွၢ်အါယဲၢ်နၤ, ပှၤကွၢ်အါယဲၢ်, family အသီယၤန့ၣ် လီၤစ့ဝဲဒၣ်ယဲၢ်နၤ, မ့ၢ်လၢပသံးထူတဘိတကမၣ်ယၤ, ခံဒဲဖျၢၣ်ခံန့ၣ်, ခံဒဲဖျၢၣ်ခံန့ၣ်, တၢ်ပသး, နတသ့ၣ်ညါဘၣ်နီၤ ပမၤလၢလီၢ်ခံကတၢၢ်အကဲ family အသီအဃိန့ၣ်, ဘၣ်လီၤပၠးနခိၣ်ဖျီၣ်ယဲၢ်မးနၤ, မ့ၢ်စိာ်ဖးဘၣ်ဘၣ်ကၠီ, အိၣ်ဒံးနၤ, အဒိၣ်မုၢ်နီၤ ဒိၣ်မုၢ်နီၤ ဒိၣ်မုၢ်နီၤ, တၢ်ခါအံၤမံၤဒိၣ်မးဘၣ်, တၢ်ခါအံၤန့ၣ် နဃုဘ့ၣ်တဘၣ်ဘၣ်ဂီၢ်, ပှၤပျၢ် ပှၤလီၤ, ပှၤဒိးဒ်သိး Messi သ့ၣ် Cristiano Ronaldo သ့ၣ်လီၤ, ဟဲနဘၣ်လီၤဒီးတၢ်ဘှံးလိာ်သးဒီး, ဘၣ်စံးဘျုးမံၤဝါယၤနၤ, ဘၣ်စံးဘျုး, နလိၣ်ဘၣ်, နခီပၠးပှ့ၤမ့ၢ်ဆံးနာ်က့န့ၣ်, တၢ်ဟ့ၣ်ဒၣ်လုၢ်ဒိၣ်ပှ့ၤဒိၣ်တခါဒံး ဘၣ်ကိၢ်တဂ့ၤ, ပှ့ၤဆံးဝဲလဲၣ်, အပှ့ၤဆံးဝဲလဲၣ်, နဆိကမိၣ် Friday market ဧါ, ဘၣ်မ့ၢ်လၢ Adidas company လီၤ, ကဲ OK OK, ပကလဲၤဆူသီခါနီၤ, တအိၣ်လၢနီတဘိလီၤ, လၢတံၢ်ညါစ့ဒူဘၣ်ရဲၣ်န့ၣ် အဲၣ်ဒိးကွၢ်တံၢ်ညါစ့ဒူဘၣ်ရဲၣ်, အလဲၤဘျီ, လၢညါစ့ဒူဘၣ်ရဲၣ် ဘၣ်အဲၣ်ဒိး, နဘၣ်လီၤဖဲလီၤ, အဲၣ်ဘျီမိၢ်ကၢ်ဟဲယၤ, ကစိာ်န့ၢ်အဝံၤလၢလိၣ်ဘၣ်လၢၤဘၣ်ကၢ်မ့ၢ်ဟဲဘၣ်န့ၣ်, ပှၤအဲၣ်ဒိးထံၣ်လၢမၠးစ့ဒူပၢ် မၠးစ့ဒူပၢ်ဂၤ တၢ်ကစိာ်လၢနပ့ၢ်ဝဲလၢလဲၤဟံၣ်လီၤယဲ, ဟဲဘၣ်လၢ ဟဲဘၣ်လၢလၢပကကွၢ်ယဲ, ပှၤဟ့ၣ်နတၢ်ပှၤအဲၣ်ဒိးကွၢ်ယဲဒၣ် လဲၤလဲၤဟံၣ်လဲၤဟံၣ်လဲၤဟံၣ်, ဟံၣ်လၢနတၢ်ဘိၣ်န့ၣ် မုၢ်ဒါတၢ်ဘိၣ်ပာ်တ့ၢ်, လၢနတၢ်ဘိၣ်ဟီ, လဲၤလဲၤဟံၣ်နတၢ်ဘိၣ်န့ၣ် အိၣ်ခံဘိ မုၢ်ဒါတၢ်ဘိၣ် နတၢ်ဘိၣ် ကဲကဲဟံၣ်ကဲဟံၣ်, Family နတၢ်မၤလိ, အဲၣ်ဒၣ် ဆၢမၢ, ဘၣ်သူၣ်အသးအိၣ် ဒူၣ်ဖိတၢ်ဘၣ်သူၣ်အသးအိၣ်နၤဟဲဒၣ်ဟီ, ဒၣ်ကၢ်သူၣ်လီၤသးလီၤယံၤ ဘၣ်တၢ်နီၢ်ဂၤဟဲဒၣ်ဟဲဒၣ်, မ့ၢ်တၢ်ဘၣ်လဲၤဟံၣ်လၢလဲၤလဲၤဆၢတၢ်ဆၢ, ဟဲဒၣ်ဟဲဒၣ် ဆၢဖိ ဆၢဖိမး ဆၢဖိ, ကဲကဲကဲ ပကလဲၤဟံၣ်လီၤနီၤ, အဝဲန့ၣ်ဟံၣ်ဖိဃီဖိတၢ်သူၣ်အိၣ်သးအိၣ်တၢ်မၤစၢၤနီၤ thank you နီၤ, လၢ family ခဲလၢာ်အကျါန့ၣ် ကၢ်သိးပတဲမကၢန့ၣ်နီၤ, သုထံၣ်ဘၣ်ကိးဂၤဒဲးလၢပှၤကိးဂၤဒဲးန့ၣ် ပာ်လုၢ်ပာ်ပှ့ၤနၤဘျီဒုန့ၣ်, နတူၢ်လိာ်ပတၢ်ဟ့ၣ်ဒီးပသးခုဒိၣ်မးနီၤ, တမ့ၢ်လၢတၢ်နီတမံၤဘၣ် ကဲဝဲလၢ တမ့ၢ်ပမၤဆဲးခွဲးလိာ်သးဘၣ် တမ့ၢ်လၢပမၤသူၣ်ဒိၣ်သးဟ့လိာ်သးဘၣ် ကဲလၢဟံၣ်ဖိဃီဖိကိးဒဲးဒဲး ပလၢၢ်ဘၣ်ဝဲမူနီၢ်, အဃိန့ၣ်န့ၣ်, ခဲကဲအဝၤ ကဲ ခဲကဲဒ်ဆၢမိၣ်န့ၣ် ကဲလၢသူၣ်လီၤသးလီၤယမးနီၤ ပှၤကိးဂၤဒဲးတူၢ်ဘၣ်အဃိန့ၣ် ပမၢက့ၤလၢအဝၤ ကတိၤစံးဘျုးစံးဖှိၣ်ကဒါတစဲးမး, ကဲ ဖိဒိၣ်ခွါနမၤ ကဲ ကွၢ်လၢနကတဲမံၤမံၤဟဲနၤ, YouTube ဘၣ်, တဲတဲတဲကဲဝဲဒၣ်, တၢ်ဘျုးတၢ်ဖှိၣ်ဒိၣ်မး ကဲ, တဲလၢမဲာ် တဲလၢမဲာ်ဘိလၢဘၣ်နၢ်ဟူဝဲ နကလုၢ်ဆံးမး, တဲလၢမဲာ်ဘိ တဲကၢ်လၢနထိးကၢ်လၢနတဲဘၣ်လၢ, တဲဘၣ်ဝဲ, ကဲ, ဟံးကဒီး, တဲဘၣ်ဝဲ, လၢလၢ တဲ လၢဖျဲးဘၣ်, တဲတဲ မၤဝဲတၢ်ဖိ, အိၣ်မ့ၢ်ယံၤ အိၣ်မ့ၢ်ယံၤ အိၣ်မ့ၢ်ယံၤ, မၤမ့ၢ်ယံၤကဲ, ကနၣ်ကနၣ် ကဲဒီး ပသးခုစံးဘျုးဘၣ်ပှၤကညီကိးဂၤဒဲးနီၤ, အဃိန့ၣ် တၢ်ခဲလၢာ်ခဲဆ့န့ၣ် ပဘၣ်စံးဘျုးဆိကစၢ်ယွၤနီၤ, ကစၢ်ယွၤ, အဝဲမ့ၢ်တၢ်ဂ့ၤကတၢၢ်လၢပဂီၢ်နီၤ, family န့ၣ် ပပာ်ဒိၣ်ပာ်ကဲအီၤ ပပာ်လုၢ်ပာ်ပှ့ၤအီၤ, မ့ၢ်ပှၤယမိၢ်ဃါဖါတံၢ်အဝဲမၤတၢ်ခါ ယဂ့ၤလၢယိၣ်ကီၢ်ဖးဒိၣ်ညါ ယဲယတသ့ၣ်ညါနီတမံၤဘၣ်, ပမၤဒ်လဲၣ် ပမၤဒ်လဲၣ် မ့ၢ်ပှၤဆှၢကၠိမၤဖိကၠိဝဲလၢ လၢတိညိယတသ့ၣ်ညါနီတမံၤဘၣ်, အဃိန့ၣ်နာ်က့န့ၣ် အဂ့ၤဖးဒိၣ်ယၤမး, မ့မ့ၢ်ယၤယတသ့ၣ်ညါနီတမံၤအဃိန့ၣ် တၢ်ခဲလၢာ်ခဲဆ့န့ၣ် ပဘၣ်လုၢ်အီၣ်ဖိခဲလၢာ်လီၤ, အဃိန့ၣ်ဒီး အဲၣ်ဒိးစံးဘျုးဘၣ်စ့ၢ်ကီးဒီး ယဲယမါန့ၣ် ထီဘိတၢ်ခါနာ်က့န့ၣ် ဘၣ်မၤယမၢလၢက့ၤ ယမၤယမၢဖဲဒံးတၢ်ဖဲန့ၣ် ဖဲန့ၣ်မ့ၢ်န့ၣ် မ့ၢ်ဃုမ့ၢ်နၤမး ဖဲမ့ၢ်က့ၤမ့ၢ်ကီခဲဆၢထီၣ်န့ၣ် အဝဲဟ့ၣ်လီၤသးလဲၤ ယနီၢ်ဟီယီယီ ယတချုးဘၣ် ယတဝံသးစူၤလီၤ ယလဲၤမၤတၢ်ယဟဲက့ၤဒီး ယမံဘၣ်ယပှၤတဃဲၤ အဃိန့ၣ်ဒီး ယစံးဘျုးဘၣ်စ့ၢ်ကီးဝဲ ယမၢဖါတံၢ် ပ family ယကိးဒံကိးဂၤဒဲး ပှၤကညီဟဲသ့ၣ်တဖၣ်န့ၣ်ဂ့ၤ ပမိၢ်ပှၢ်မ့ၢ်ဂ့ၤ အဃိန့ၣ် ပှၤကညီလၢ ပ family လၢအဟ့ၣ်ယမါတၢ်န့ၣ် မ့ၢ်မတၤဒုမတၤဒုသ့ၣ်ညါနာ်က့ဒီး အိၣ်ဒၣ်လံာ်ဒၢဒု ကဘၣ်မ့ၢ်ဝဲတၢ်ဖးဒိၣ်တမံၤ အဝဲတမ့ၢ်ဒီး ကဘၣ်မ့ၢ်ဝဲ dollar လီၤ အဝဲတဲ တဲလၢယုၢ်ယိာ်တမ့ၢ် dollar လီၤ နာ်က့ဆံးအါဆံးအါတပတဲဘၣ် အါဒံးတပတဲဘၣ် စှၤတပတဲ နာ်က့တၢ်ခဲလၢာ်ခဲဆ့န့ၣ် တၢ်ဘျုးတၢ်ဖှိၣ်တၢ်ဒူတၢ်ဖိၣ်ဖးဒိၣ်ကံလီၤ အဃိန့ၣ် ပစံးဘျုးစံးကိးဂၤဒဲးလီၤ မ်ခရံာ်ဝဲကဟဲစိာ်န့ၢ် ဖံလၢသူၣ်ဖှံသးညီကိးဒံနီၢ်ဂၤဒဲးန့ၣ်တက့ၢ် တၢ်ဘျုးလီၤ. Thank you, thank you. ဘၣ်ဘၣ်. ဘၣ်ဘၣ်. မ့ၢ်ဘၣ်ဘၣ်တဲအတၢ်မ့ၢ်လီၤ. Okay, တၢ်ဘျုးနီၤ. တၢ်ဘျုး. ယမါမၤလၢပှဲၤဘၣ်ယပှဲၤလၢခဲန့ၣ် နကပၢၤထီၣ်ယၤ. ထီၣ်ထီၣ်ဘၣ် နကဒုးညီနုၢ်ဘၣ်နၤ. နညီနုၢ်ဝဲ family ကျါလီၤ အ့ၣ်လီၤ. ဘၣ်မၤဝဲ ဘၣ်မၤဝဲ. Okay, okay, တၢ်ဘျုး တၢ်ဘျုး. လၢတဂီၤညါအံၤ ပဟဲ ပသးခုဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိလၢတၢ်မၤလၤကပီၤခရံာ်အိၣ်ဖျဲၣ်နီၤ, အပဆၢဂ့ၤဆၢဝါပှၤကိးဂၤဒဲး ခရံာ်အိၣ်ဖျဲၣ်တၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢ ဟံၣ်ဖိဃီဖိ ဒူၣ်ဖိထၢဖိ ဖိမုၣ်ဖိခွါကိးဂၤဒဲးအလိၤတက့ၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါလီၤ. ယွၤဆိၣ်ဂ့ၤသုဝဲခဲလၢာ်တက့ၢ်. တၢ်ဘျုးဒိၣ်မး. တၢ်ဘျုး တၢ်ဘျုး တၢ်ဘျုး. Merry Christmas. ကဲ ကဲ ပှၤလၢဟံးတၢ်လိာ်ကွဲမူဒါလၢ်န့ၣ် လဲၤဟီလဲၤဟီ ဟဲလီၤဟီ, အဝဲပျံၤအိၣ်ဖဲအံၤ တၢ်လိာ်ကွဲပီးလီအိၣ်ဖဲဖဲနီၤ, မၤတခါ မၤတဘျီဃီခံခါသၢခါက့ၤ, ပှၤမုၢ်ပှၢ်လၢအန့ၣ်ကျါန့ၣ် အိၣ်ဝံသးစူၤနာ်က့ၤ လိာ်ကွဲကိးဂၤဒဲးနီၤ. ကီၣ်က့ၤမး ကီၣ်က့ၤမး ကံလဲ နခံဂၤဒံး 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 နခံဂၤ နမၤခံလၢာ် Okay, okay. အဖံဖံလဲၤဃီ ဖံဖံလဲၤန့ၣ် ဖံဖံလဲၤလၢခံတဝီ, အဝဲန့ၣ်ဘဲလးသ့ၣ်လၢခံဝီ လဲၤဒၣ်ဝဲသၢဂၤလီၤ. အနီၢ်ဒိၣ်တပၣ်ဘၣ် မ့ၢ်သၢဂၤလီၤ, လဲၤဆှၢလၢန့ၣ်သၢဂၤလီၤ, လဲၤဆှၢလၢန့ၣ်န့ၣ်သၢဂၤလီၤ ပှၤသၢဂၤန့ၣ်. သုးလီၤယဲယဲ. လဲၤဆှၢလၢ လဲၤဆှၢဖိသၣ်လၢ မၤတဲခံသၢလၢန့ၣ်. တၢ ခံ သၢ, ကဲခံလီၤ. ပှၤလၢတခွဲညၣ် ပှၤတခွဲညၣ်ဝဲအံၤ, အအံၤတခွဲညၣ် တခွဲညၣ်, ခွဲညၣ် ခွဲညၣ်, တခွဲညၣ် ခွဲညၣ် ခွဲညၣ်. ဆဲး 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 ဝဲ, အဂီၢ် အဂီၢ် အဂီၢ်, လၢကကၠီမိၢ်န့ၣ်, ပှၤဟ့ၣ်လီၤနၤ နမ့ၢ်ကျဲၤလဲၤတဲလၢတၢ်န့ၣ်. ဒံခံဂၤလဲၤဖျီ ဒံခံဂၤ, ဝဲဒံခံဂၤလဲၤဖျီ, လၢခါဝဲဒံယၤ, ခံ အိၣ်ဒံတဂၤဒံ အိၣ်ဒံတဂၤဒံ သၢတဂၤမး. ပမၤဟးဂီၤပှဲၤလၢပှဲၤ, သုဘၣ်လူၤက့ၤသၢလီၤ. မ့ၢ်ကျဲ မ့ၢ်ကျဲ မ့ၢ်ကျဲ, ဘၣ်ခိၣ်လၢလဲၤလဲၤ. ပှၤညါဟးဒုးအီၣ်ထီၣ်ကိးကဲ. အဝဲန့ၣ်သၢ အဝဲန့ၣ်ခံ နီၢ်ကဲန့ၣ်ခံ. လဲၤလဲၤဟံးလၢန့ၣ်န့ၣ်, တၢ်ဆံးဖိလဲၤဟံးလၢန့ၣ်န့ၣ်. ခဲ ခဲ ခဲ. ဘျီန့ၣ်ပှၤလီၤ. Thank you. Thank you. တနုနု, တနုနုဟံးလၢလံာ်က့လၢဒီးလံာ်ဒဲးဘျီဟ့ၣ်ကယၤ. ပာ်ဃာ်ဖဲလံာ်ဒဲး. ဘၣ်လီၤလၢကိာ်ပူၤမး. ကဲ ready. One, two, three, go. ဝဲလီၤတၢ်လံ, ဝဲလီၤတံၢ်ကီၢ် တံၢ်ကီၢ် တံၢ်ကီၢ် ကီၢ်ယါလံ. လီၤတၢ်လံ, တံၢ်ကီၢ်မဲာ်ဖျါကံကၢ်, လၢလၢတၢ်, ဘၣ်ကမဲာ်ညါတၢ်တၢ်, တဲမနုၤန့ၣ်လီၤ, အယဲ တံၢ်ကီၢ်န့ၣ်ယဲဒၣ်, တၢ်တဝီန့ၣ် အဝဲပှၤမၤလၢခိၣ်သနါလီၤမး, မၤန့ၣ်လီၤ, မၤမၤယဲ, ယတဲနၤဟဲကန့ၢ်မးမးလီၤ. ရၣ်လီၤတက့ၢ်ဃီန့ၣ် နတကွၢ်တဘျီ မတၤန့ၣ်တဲနၤန့ၣ်တဲ. ပှၤလၢန့ၢ်လၢလိၣ်မးလၢၤဘၣ်, ပှၤလၢန့ၢ်ဘၣ်လၢမး, ပှၤသးညီသူလၢ မ့ၢ်တၢ်ယကမျၢၢ်, One, two, three, go. ကွၢ် ကွၢ် ကွၢ်, ပှၤထံၣ်လၢချၢခံ, ပှၤထံၣ်လၢချၢခံစဲးဒၣ်. ကွၢ်မၤန့ၣ်တဲ, စဲးဒၣ်, စဲးဒၣ်လီၤထံလၢမ့ၢ်ယံၤ မ့ၢ်ယံၤ, မ့ၢ်ယံၤ မ့ၢ်ယံၤ ဖးဆံ ဖးဆံ, ဖးဆံ နဘၣ် နဘၣ်, နဘၣ်မ့ၢ်လဲၣ်, န့ၢ်ခံလဲၣ်, န့ၢ်ကီ န့ၢ်ကီ, အိၣ်ဒံးခံဘၣ် အိၣ်ဒံးခံဘၣ်ဒံး, အိၣ်ဒံးခံဘၣ်ဒံး. မၤဒီးခံဘၣ်, မၤဒီးခံဘၣ်, ပတလဲၤဝဲန့ၣ်လံ အီၤန့ၣ်လီၤ. တၢ်လံဧါ, ကဲ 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 လၢမူကွၢ်ပှဲၤ, ပှၤလၢထူမိၢ်မၤမ့ၢ်လိၤနီၤ. လဲၤလၢကစၢ်လဲၤမုာ်န့ၣ်ဝံၤလီၤ. ဒီးနခိၣ်လွဲၢ်န့ၣ် ဟဲလၢပှၢ်ပှၤမ့ၢ်, ပာ်န့ၢ်အမ့ၢ်လိၤ ပာ်န့ၢ်အမ့ၢ်လိၤ. နထိးယါန့ၣ်ဂ့ၤဒၣ် နထိးယါန့ၣ် အကဘၣ်, အကဘၣ်တဘီလၢနထိးယါန့ၣ် ဘၣ်ပာ်နီၢ်ကံလၢတၢ်ဖီခိၣ်. ဘိကဘၣ်ဟးန့ၣ်, နတီၢ်မ့ၢ်ဘၣ်ဘၣ် နဘၣ်ဟံးယဲၢ်ပာ်မး. ပလဲၤတတီၢ်ဒူၣ်န့ၣ် ဘၣ်ဟံးက့ၤဆိမး, တၢ်ဟးတမၤဘျီခံကဘၣ်ယၤသၢ. ပမၤလၢပတၢ်ဖးတက့ၢ်. မၤတဝီဘၣ်လံ, မၤဃၣ်ခိၣ်မ့ၢ်လိၤ ဃၣ်ခိၣ်မ့ၢ်လိၤ. ဘီဘိနဘၣ်မၤတၢ်ဖီခိၣ်, နကတီၢ်ဘၣ်, နကထိးဘၣ်ဘီလိမၤ မၤဘီ, နက့ၤလၢတၢ်ဖီခိၣ် အပျိမိၢ်, ဘၣ်မၤနက့ၤတၢ်ဖီခိၣ်နၤ တီၢ်ဟီ, ယဟးထိးကွၢ်ကၢ်တဂ့ၤယဲ, ထိးကွၢ်န့ၢ်ဘၣ် ထိးကွၢ်န့ၢ်ဘၣ်. ဖိခွါဖိလဲၤကီးလၢန့ၣ် ဖိခွါဖိ. ဝဲတမ့ၢ်ဘၣ်, ကဝါခီမိၢ်မၤခီၣ်မ့ၢ်လိၤ ခီၣ်လိၤဘၣ်လဲၤလိၤဘၣ်. မ့ၢ်ဘၣ် မၤလိၤန့ၢ်အခီၣ်ယဲ, ယဲန့ၣ်. နဟူထီၣ်လၢနူၤလီၤလၢလိၤဒၣ်, အနၢ်လၢ Commando, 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 နၢ်ခု နၢ်ခု, commando, commando, commando. လၢလၢကူအပြၢပျၢ်ခံ. ဘၣ်ထံၣ်ဒၣ်မၤန့ၢ်ယၤ, ဂ့ၢ်ကွံာ်လၢ, မၤန့ၣ်, မၤန့ၣ်, ဟဲကီးလၢယဲန့ၣ်, တၢ်တဂၤလံ, ဘၣ်ဘၣ်ဆံး, နမၤလၢ, မၤလၢဒံကိးဒီးလူလိာ်တၢ်ဘၣ်နးဘၣ်ကဲယဲ. မၤဒံးဘၣ်ဘၣ်ဘၣ် ဖဲလဲၣ်ခံဂၤလံယၤ, ခံဂၤလံယၤ, ပစီမၤဒံးကၢတပှဲၤ, $3, $2. အိၣ်လၢလူလူခီၣ်ဒ့ဘၣ်လီၤ, ခီၣ်တလံယၤ, ဘၣ်ဘၣ်တလံယၤ, န့ၣ်လံ, န့ၣ်လံ, ကဲ ကဲ ခံဂၤတဂၤန့ၣ်လံ ခံဂၤ, အိၣ်ဒံး အိၣ်ဒံးသၢတဂၤ အိၣ်ဒံးသၢတဂၤ, အနီၢ်လၢဒံချံဒီး, အနီၢ်လၢဒံချံ. တဂၤတဘၣ်, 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 ကဘၣ်ဝဲလၢတၢ်ထီၣ်ဒုးလဲၣ်လံဒီး, ပှၤအံၤတၢ်ဘ့ၣ်ဟဲလၢတလံၤယဲ. နဃုဘီလိယၤ. နကဖီဘၣ်လီၤဒီး တီၢ်တဘၣ်ဒီး. Go, one, two, three, go. မဲာ်ဖျါဆံ, ဖီၣ်တဂ့ၤ ဖီၣ်လၢစုတဂ့ၤ. What the heck? Come on. Slow, slow, slow. Take time. ပျံၤလံ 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 ပျံၤ. Take time. Okay. Louis, I saw your hand. နဘျ့တကဲန့ၣ်. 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 ပှၤအနါဒံဒိၣ်တကဲ. ကန့ၣ်လီၤ ကန့ၣ်လီၤ. မၤ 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 ဒံးဘၣ် ခုၣ်မၤ အဝံၤဒံးဘၣ်. နဟဲဆ့ၣ်နီၤလၢတၢ်လီၢ်ခါအံၤ နမၤသးဒ်လဲၣ်, ကွၢ်ဖိသၣ်ကံၢ် ဘၣ်နမုာ်ဧါ, အမုာ်အါထံဝံၤလံ, နဒ့ကံၢ်ဧါ, ကဲ နဆၢဂ့ၤဆၢဝါဖိလံၤဒ်လဲၣ် နကဲပှၤဒိၣ်ကတၢၢ်, ကဲမၤလံ ပမ့ၢ်တၢ်သူၣ်ဖှံသးညီ တၢ်လၢတၢ်ပှဲၤ အိၣ်ဃိအိၣ်ဖိး အိၣ်မုာ်ဆိးပၢၤ, ပူၤဒုၣ်ပူၤဒါ, ဆူမဲာ်ညါခဲမိၣ်နံၣ်ချုးန့ၢ်ကဒီးဘျီ မ့ၢ်ယဲချုးအချုးအတဘၣ်လၢၤဘၣ်, ဒီးချုးဝဲ ဒီးချုးမၤပ့ၢ်ဝဲလဲၣ်, Okay, က့ၤလၢပၢ်, အဆိလၢက့ၤအိၣ်လၢပၢ်, ပဒီးအိၣ်ပှဲၤတၢၢ်လီၤ 2, 4, 6, 8, 10, 12, 14, အံၤဘၣ်လီၤ, အံၤဘၣ်လီၤ. Okay, okay, ready? ယကတဲတၢခံသၢလီၤနီၤ. Okay, တၢခံသၢ. Okay, okay, မၤနဲလီၤ မၤနဲလီၤ. ပှၤလၢနဲဒုးအိၣ်လၢပၢ်, ပှၤလၢသယုၢ်ဒုးမၤဒီးဘျီ. ကဲ သယုၢ်ဒ့ပှဲၤဂၤလဲၣ်. တၢ်သယုၢ်, တၢ်သယုၢ်ခံတၢမး, မၤက့ၤသံဝဲ, ဘၣ်မၤ မၤကိးန့ၣ်တၢခံသၢ, တၢခံသၢ. တၢ်သယုၢ်ဒံး, မၤဒီးဘျီဒီး. Okay, တၢခံသၢ. ကဲ အနၢက့ၤတၢ်က့ၤနၢ, တၢ်တတၢ်မုၢ်လၢနၢလၢန့ၣ်, ဘၣ်ဃ့ပူလိာ်သးဝဲ. ပဘၣ်ထီၣ်တဂၤဒံးဧါ. ပထီၣ်ဒံးတဂၤဒၣ်မုၢ်က, ဘၣ်ထီၣ်ဒံးတဂၤဒီး, ဖဲမ့ၢ်ကအရှုံးကရဲဒ်ကိးန့ၣ်ယၤ, ပဝဲသ့ၣ်ပကမၤနဲလၢအဂၤန့ၣ်ထီၣ်, ဖဲမ့ၢ်ကပတြီခံဘျီမး, ပှၤလၢအနဲန့ၣ်ကဘၣ်လဲၤတြီလၢ အဝဲထွဲထီၣ်တၢ်သီ Paper, scissors, rock. Okay, တၢ ခံ သၢ. Okay, ready? Ready? One, two, three. Okay, တၢ ခံ သၢ. တၢ ခံ သၢ. ပန့ၣ်က့ၤလၢခံလီၤ, ဖးဒိၣ်လီၤဒီး, ပနၢ်ဝဲလဲၣ်, ပနၢ်ဝဲလဲၣ် အသ့ၣ်နၢၤလၢန့ၣ်. Okay, semi final. ပအဲၣ်ဒိးဂဲၤလၢ တၢ်ဂဲၤလၢ, တၢ ခံ သၢ. ခံအဒြီမးသီ, ကတဲဂၤမးတဲဂၤမးမး, ခံလီၤ ခံလီၤ, Okay, တၢ ခံ သၢ. စီၤဆံကဘှဲလဲၣ် ကဘှဲ. စီၤဆံ ယဟ့ၣ်နၤဝီနံၤလံဘျီ. စီၤဆံဟးထီၣ်ယကမၤ. Okay, ready? One, two, three. Okay. တၢ ခံ သၢ. Okay, one, two, three. ကဲ ကဲ, တၢတၢခံ တၢတၢခံ, အမ့ၢ်ဒီးတၢတၢခံဒီး, ပှၤလၢအရှုံးန့ၣ်ဘၣ်လူၤတယၤမး, ပှၤလၢအရှုံးန့ၣ် နဲၣ်ခံမး, ပှၤလၢအရှုံးန့ၣ်ဘၣ်လူၤက့ၤယၤ, နဲၣ်ခံ, One. Okay, ready? One, two, three. မ့ၢ်အမ့ၢ်တၢ်မ့ၢ် draw ခံဘျီလၢရှုံးခံဂၤလဲၣ်လၢ One, two, three. နညါနဟဲလၢပ family တၢ် ခရံာ်အိၣ်ဖျဲၣ်န့ၣ် မၤသးဒ်လဲၣ်, မုာ်ဧါ, မုာ်နီၤ, ဒီးနဒုးလိာ်ကွဲဧါ. ထံၣ်လၢကျီၢ်ဃံ ထံၣ်တသ့ဒီး ထံၣ်လၢမဲာ်ညါမး ထံၣ်တသ့ဒံးဒီး ပကစံၣ်ခဲကိာ် ပကဘျၢၣ်ညၣ်နီၤ, ကဲ ပကမၢနလဲၤဘျၢၣ်ညၣ်, နနခွဲညၣ်ဆူၣ်ဆူၣ်မး, ကဲ, လၢဂၤ, နဟဲလၢပခရံာ်အိၣ်ဖျဲၣ်မၤသးဒ်လဲၣ်, မုာ်လီၤ တခါလၢအဂၤမး, အလီၤဂၤအိၣ်ယၤ ပဟဲလၢ Christmas မုာ်တၢ်ဒီး ပဟံးန့ၢ်ဘၣ်လၢတၢ်ဘံၣ်တၢ်ဘိးကယၤပၢ်လီၤ. Okay, Merry Christmas နီၤ, ကဲ ပၢ်မိၢ်ဒ်အမံနီၤ လၢသ့ၣ်ခါထံၣ်န့ၣ် ပအဲၣ်ဒိးသံကွၢ်နၤက့ၤ, ကဲ နဟဲလၢခရံာ်အိၣ်ဖျဲၣ်ခဲအံၤ မ့ၢ်မၤသးဒ်လဲၣ်နၤ, ဟဲမုာ်လီၤ ဟဲမံနီၤဆ့ၣ်နီၤနီၤ, ဟဲလၢပှၢ်ပူၤမုာ်နီၤ ခဲကိာ်ပကခွဲညၣ်နီၤ, နံၣ်ဘျီနံၣ်ဘျီဟဲနီၤ, okay တၢ်ဘျုးတၢ်ဘျုး. အူမဲဆူၣ် အူမဲဆူၣ် ပှၤအူဘၣ်လၢ ဘၣ်လၢ ဘၣ်လၢ, share bless မိၢ် တနံၤညါနဟဲလၢ family 2021 family Christmas ယဟဲကွၢ်ဝဲဒၣ် ဟံၣ်ဖိဃီဖိမၤခရံာ်ဖျဲၣ်မး ပှၤသူၣ်ဖှံသးညီလၢနဒီပုၢ်ဝဲၢ်ဖိသၣ်ဂဲၤလိာ်ကွဲ ပှၤအီၣ်တၢ်အီတၢ် တၢ်ဂဲၤလိာ်ကွဲ activities ဒီး မုာ်ရၣ် မုာ်ရၣ်နီၤ, ဒီး bless အပၢ်မး bless အပၢ်န့ၣ်ဘၣ်ဖီဒၣ် okay, တဂီၤညါနဟဲခရံာ်အိၣ်ဖျဲၣ် ဖိန့ၣ်လံၤမၤသးဒ်လဲၣ်, တဲလီၤဆၢက့ၤဆၢဝါဖိလံကဲ, နန့ၢ်တၢ်ဟ့ၣ်ပှဲၤခါန့ၣ်ပျးဝဲထံ န့ၢ်က့ၤတၢ်တဃာ်ဒီး, န့ၢ်တၢ်တဃာ်ဝဲလၢန့ၣ် ကဲ ကဲ, ကဲ ကဲ, ကဲတဲအမိၢ်, ဆၢဂ့ၤဆၢဝါ, တၢ်ဘျုးတၢ်ဖှိၣ်ဒီးဝံၤလီၤ, ဒီးပကပာ်လီၤန့ၢ်နၤလၢနဆၢဂ့ၤဆၢဝါဖိလံဒီး, ဆၢဂ့ၤဆၢဝါဖိ ဟဲမၤခရံာ်အိၣ်ဖျဲၣ်, မုာ်မး, နဖိနလံၤကအိၣ်ဆံးအါလဲၣ်, တနံၣ်ညါဟဲအါမး, နဖိနလံၤဟဲပှဲၤဂၤလီၤ ဟဲခဲလၢာ်ဧါ, ဟဲခဲလၢာ် ဟဲဘၣ်ဖးကီၢ်တဒူၣ်, မနုၤလဲၣ်, ပကလဲၤကွၢ်ဒီး ပှၤလၢနလံၤဖိဒိၣ်ကံၣ်လၢန့ၣ် ကလဲၤကွၢ်ဒီး, ကလဲၤ, လဲၤကွၢ်ဒီးဖိသၣ်ကံၣ်လၢ, ထီၣ်တၢ်မၤလိ, ထီၣ်တၢ်မၤလိ, ထီၣ်တၢ်မၤလိဝဲ bye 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 bye, go, go go, ဟဲလီၤ ဟဲလီၤ အိၣ်ဒံး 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 ဟဲ ဟဲ ဟဲလီၤတုၤ, ဝဲဒၣ်ဘျဲဘျဲန့ၣ် လဲၤဒံး, တဘျုးတဘျုး, အိၣ်ခိးလိာ်သးဘ့ တၢ်ဘျုးကိးဒံကိးဂၤလီၤ, ပတီၢ်က့ၤပလီၢ်ပကျဲလီၤ ပကက့ၤလီၤ, ဃုထၢက့ၤတၢ်ဖိတၢ်လံၤ, လီၤတံၢ်လီၤဆံးခဲလၢာ်ခဲဆ့. အံၤလဲၣ်လဲၣ်လဲၣ်, တၢ်လိာ်ကွဲအပှၤလီၢ်လၢ်, ဒီးတၢ်ခါအီၣ်ဝံၤဒီး, အီၣ်ဝံၤလၢပက့ၤလီၤနီၤ.